ဒီပုၢ်ဒီဝဲၢ်ကိးဂၤဒဲး, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါဒုး တမ့ၢ်တၢ်ကစီၣ်လၢအလီၤသိၣ်လီၤဆီဒိၣ်ဒိၣ်မုၢ်မုၢ်ဘၣ်. တၢ်ကစီၣ်တၢတပတီၢ်ဒုး ပကလဲၤဝဲဒၣ်လိၤလိၤလၢပသ့ၣ်ညါဝဲဒၣ်လၢတၢ်ကစီၣ်လၢအဟးထီၣ်ခဲခဲအံၤ, လၢပသ့ၣ်ညါဝဲဒၣ်လၢ အဟးထီၣ်ဝဲလၢ အဝဲဒၣ်ဘၣ်ဃးဝဲဒၣ်လၢ ကီးတရံးကီၢ်ဆၣ်တကပၤမ့ၢ်နီၤ. ပသ့ၣ်ညါလၢသုးမီၤစိရိၤတၢ်ခးလီၤတၢ်န့ၣ် အဝဲဘၣ်သံဝဲပှၤဒီမါဝၤခံဂၤ, သနာ်က့ တၢ်ကစီၣ်ဒုးဟးအါဒီဒူၣ်မ့ၢ်နီၤ. အညီကတၢၢ်အီၤဒ်န့ၣ် ယတကွဲးလၢကျိထံလၢၤဘၣ်ဒီး ယကနုာ်လီၤဖးလီၤလိၤလိၤဖဲ ကညီအဝဲဒၣ်တၢ်ကစီၣ်ဝဲ အဝဲ ခိၣ်သ့ၣ် ဒိၣ်လိၤလီၤ. အဝဲဖဲ KIC တၢ်ကစီၣ်န့ၣ်လီၤ. ကွဲးလီၤဝဲလၢကညီကျိာ်ဖဲန့ၣ် အိၣ်တဲပၠးဒီပုၢ်ဒီဝဲၢ်ဖဲန့ၣ်မ့ၢ်နီၤ. ဒီးယက share ဖဲန့ၣ်လီၤမ့ၢ်နီၤ. ဒီးမ့မ့ၢ်လၢသုမ့ၢ်ကနၣ်လၢယအိၣ်တပၤမ့ၢ်သီၣ်မ့ၢ်တ share ဘၣ်ဒီး သုနုာ်လီၤကနၣ်လၢ KIC တၢ်ကစီၣ်လီၤတံၢ်လီၤဆဲးသ့, ဒီးတၢ်ကစီၣ်ဝဲၤကျိၤဝဲၤဒ့လၢအဂၤသ့ၣ်တဖၣ်ကွဲးလီၤလၢပယီၤကျိာ်အိၣ်စ့ၢ်ကီး. ဒီးတခါနီၤ မ့မ့ၢ်တၢ်ကစီၣ်လၢအဝဲတခါဒုန့ၣ် အဝဲန့ၣ် ယဟံးန့ၢ်ဝဲတၢ်ကစီၣ်လၢအဂၤ အဝဲကွဲးလီၤဝဲဘၣ်ထွဲဘၣ်ဃးလၢတၢ်ကွဲးဖျါထီၣ်က့ၤဝဲတဆံးတက့ၢ် ဘၣ်ထွဲဘၣ်ဃးလၢ တၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤ ကၠဲးဒိအစခါန့ၣ် တၢ်ဖိတၢ်လံၤတၢ်မၤန့ၢ်ဝဲတၢ်ပာ်ဖျါတဆံးတက့ၢ်စရီတခါ ဒီးတၢ်ကစီၣ်လီၢ်ခံကတၢၢ်တခါဒုန့ၣ် အဝဲန့ၣ် အဝဲကဟးထီၣ်ဝဲလၢ page အတၢ်ကစီၣ်လၢအဂၤသ့ၣ်တဖၣ်အဝဲန့ၣ် ကဟးဝဲဒၣ်လၢ တၢ်ကစီၣ်လၢအဒိၣ်ဒ်သိးလၢ BBC မ့ၢ် RFA မ့ၢ် VOA မ့ၢ်ဟးထီၣ်ဝဲဒၣ် ဘၣ်ဃးဝဲဒၣ်လၢ ကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဝဲဒၣ် NCA အိၣ်တီၢ်ဝဲနွံဖုအံၤန့ၣ် အဝဲသ့ၣ်မၤတၢ်ထံၣ်လိာ်သကိးသး တၢ်ထံၣ်လိာ်တၢၣ်ပီၣ်သကိးဒီးတၢ်အိၣ်ဖှိၣ်အံၤန့ၣ် စးထီၣ်ဝဲဒၣ်ဖဲလါမး 17 သီ ကမၤဝဲတုၤ 19 သီနံၤ မၤဝဲဒၣ်ဖဲကၠီၣ်တဲၣ်ကီၢ်လၢဝ့ၢ်ကံၢ်မဲဖဲန့ၣ်ဆၢကတီၢ်ဒီး အဝဲသ့ၣ်တၢ်အိၣ်ဖှိၣ်သကိးတၢၣ်ပီၣ်တၢၣ်ပီဝဲဘျီညါ ပှၤတီခိၣ်ရိၣ်မဲဒၣ်န့ၣ်မ့ၢ်ဝဲဒၣ် ပှၤလၢကတီၤထီၣ်က့ၤယိၤဒိၣ်ကီၢ်စဲၣ်လၢအမ့ၢ်ဝဲ ရှမ်းပြည်ပြန်လည်ထူထောင်ရေးပါတီ လၢမ့ၢ် RCSSA အခိၣ်လၢအကိးဒၣ်မံၤလၢ ယွဲၣ်စ့ၣ်နီၤ အဝဲတဲလီၤဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်လၢ အဝဲသ့ၣ်တၢ်ပၢဟီၣ်ကဝီၤတတီၤဘၣ်တတီၤန့ၣ် ခီပညီန့ၣ် အဝဲသ့ၣ်ကဒုးအိၣ်ထီၣ်က့ၤဒၣ်ဝဲနီၢ်ကစၢ်တၢ်ပၢလီၤသးဒီး ကီၢ်စၢဖှိၣ် democracy အတၢ်လဲၤကျဲအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်တၢ်အိၣ်ဖှိၣ် ပကလဲၤဝဲဒၣ်တၢ်ကစီၣ်တၢ်အိၣ်ဖှိၣ်လၢ တၢ်တခါအံၤလၢလီၢ်ခံကတၢၢ်မ့ၢ်ဝံၤဒီး ပကလဲၤဆိဝဲတၢ်ကစီၣ်လၢဘၣ်ဃးဝဲဒၣ်လၢ တၢ်ကဲထီၣ်သးလၢကညီကီၢ်စဲၣ်အပူၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒီပုၢ်ဒီဝဲၢ် ပကလဲၤလၢတၢ်ကစီၣ်လီၤမ့ၢ်နီၤ. တၢ်ကစီၣ်ခိၣ်တီဒ်န့ၣ် ကွဲးလီၤဝဲဒ်အံၤမ့ၢ်နီၤ, ကဘီယူၤဟဲခးလီၤတၢ်လၢ အဝဲကိးဒၣ်လၢကၠီၣ်ထၣ်မ့ၢ်နီၤ, ကၠီၣ်ထၣ်ဒီးမဲၢ်တီ သဝီပူၤအဃိ ဘၣ်သံပှၤဃ့ၢ်မှံဟးဖျိးဖိခံဂၤ, ပှၤခံဂၤအံၤမ့ၢ်ဝဲဒၣ်ဒီမိၢ်ဝၤမ့ၢ်နီၤ လၢပသ့ၣ်ညါထွဲန့ၣ် အဃိတၢ်န့ၣ်မ့ၢ်နီၤ. တၢ်ဂ့ၢ်ခါဒုးဆိကမိၣ်ဒီပုၢ်ဒီဝဲၢ်အဂၤလၢမၤတၢ်ကစီၣ်ဝဲၤကျိၤဝဲၤဒ့သ့ၣ်တဖၣ်ကပာ်ဖျါထီၣ်ဝဲဒ် ဒီးတၢ်ဂ့ၢ်တၢ်ကျိၤလၢဘၣ်တၢ်ကွဲးလီၤမ့ၢ်ဝဲဒၣ်လါမး 17 သီ 2024 အနံၤ လၢပသ့ၣ်ညါဝဲဒၣ်လၢ KIC အတၢ်ကစီၣ်စ့ၢ်ကီးကွဲးလီၤဝဲဒၣ်ဒီးပဟံးန့ၢ်လိၤလိၤလၢ KIC အတၢ်ကွဲးန့ၣ်လီၤ. ဘၣ်မနုၤဃိလဲၣ် အဝဲဘီၣ်လၢယဘၣ်က့ၤကွဲးဒၣ်တဂီၤယံမ့ၢ်နီၤ. ဒီးခံမံၤတမံၤအီၤဒ်န့ၣ် အဝဲပရှဲစၢၤ ကညီတၢ်ကစီၣ်ဒီးပရှဲစၢၤသးကညီဖိ တၢ်အိၣ်သးအဖီခိၣ်လီၤမ့ၢ်နီၤ. အဃိသတးဒီးသုမ့ၢ်နုာ်လီၤဖးလၢ ကညီ KIC တၢ်ကစီၣ်ဒီး မ့ၢ်တၢ်လၢလီၤတံၢ်လီၤဆဲးစ့ၢ်ကီး ဒီးသုမ့ၢ်နုာ်လီၤကွၢ်လၢဒီပုၢ်ဒီဝဲၢ်လၢမၤတၢ်ကစီၣ်လၢအဂၤသ့ၣ်တဖၣ် မ့ၢ်တၢ်လၢဒ်သိးသိးလီၤမ့ၢ်နီၤ. တၢ်ကစီၣ်လၢမ့ၢ်ဟးထီၣ်တဘျီတခီၣ်ဒီး အဝဲနၤရှဲစၢၤယၤရှဲစၢၤလိာ်သးလီၤ. တၢ်ကစီၣ်လၢအမ့ၢ်တီသ့ၣ်တဖၣ်န့ၣ်မ့ၢ်နီၤ. လၢကညီကီၢ်စဲၣ်ဒူပျၢ်ယၤကီၢ်ရ့ၣ်နီၤ ကီးတရံးကီၢ်ဆၣ်အပူၤ ဖဲလါမး 16 သီ ဟါခီ 5 နၣ်ရံၣ်ဘျဲၣ်အဆၢကတီၢ်န့ၣ် တၢ်ဒုးကဲထီၣ်တအိၣ်ဘၣ် ဘၣ်ဆၣ်ခီဖျိပယီၤသုးကီၣ်ကးကဘီယူၤ ဟဲခးလီၤတၢ်လၢကၠီၣ်ထၣ်ဒီးမဲၢ်တီ sorry နီၤ အလံာ်လၢမုၢ်ကီးတၢတၢအခိၣ်တီဒုးကွဲးလၢမဲၢ်တီနီၤ ခဲကဲက့ၤကွဲးဒၣ်လၢမဲၢ်တီနီၤ နာ်ဂ့ၤဒီးယကဖးဒ်သိးတၢ်ကွဲးအဖီခိၣ်လီၤမ့ၢ်နီၤ. မဲၢ်တီဒူသဝီပူၤအဃိ ဘၣ်သံဝဲ ကၠဲးဒိ ပှၤဃ့ၢ်တၢ်ဒုးဖိခံဂၤဒီး ဘၣ်ဟးဂီၤကွံာ်ဝဲကမျၢၢ် 80 ကၠိတၢ်သူၣ်ထီၣ်တဖၣ်အဂ့ၢ်န့ၣ် လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. ခီပညီမ့ၢ်နီၤ အဝဲန့ၣ်မ့ၢ်ဒၣ်ပှၤကမျၢၢ်လၢအိၣ်လၢကၠဲးဒိတဖၣ်ဟဲဃ့ၢ်နုာ်လီၤလၢဟီၣ်ကဝီၤဖဲန့ၣ်အဃိန့ၣ် အဝဲဒၣ်ဘၣ်သံ ဘၣ်ဂီၢ်အိၣ်ထီၣ်ဝဲန့ၣ်လီၤ. ခီဖျိပယီၤသုးကဘီယူၤဟဲတၢၤလီၤမ့ၣ်ပိၢ်ဒ်အံၤအဃိ ဘၣ်သံဝဲကၠဲးဒိ ပှၤဃ့ၢ်မှံဟးဖျိးဒီဒၣ်မိၢ်ဝၤခံဂၤ လၢအဟဲအိၣ်ဖဲ ကိးဒၣ်ကၠီၣ်ထၣ်နီၤ သဝီပူၤအံၤဒီး လၢန့ၣ်အမဲာ်ညါကမျၢၢ် 80 ဃုာ်ဒီးမဲၢ်တီ ယဆိကမိၣ်တၢ်ခါကမ့ၢ်မဲၢ်တီနီၤ sorry တမ့ၢ်မဲၢ်တီဘၣ်နီၤ မုၢ်ကီးတထံၣ်ဒုးကွဲးလၢမဲၢ်တီသနာ်က့ ပဖးပနၢ်ပၢၢ်သ့လီၤ မဲၢ်တီမ့ၢ်နီၤ သဝီန့ၣ် အကိးဒၣ်လၢယံၤငၣ်ကိ တီၤခၢၣ်သးကၠိတဖျၢၣ်စ့ၢ်ကီး ဟးဂီၤဝဲဒၣ်အဂ့ၢ်န့ၣ် လီၢ်ကဝီၤပှၤဟ့ၣ်တၢ်ကစီၣ်တဂၤစံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ပှၤလၢလူၤဝဲတၢ်ကစီၣ်လၢ KIC တကပၤ တဂၤပာ်ဖျါထီၣ်ဝဲဒၣ်န့ၣ်လီၤ. အဝဲစံးဝဲလၢပှၤဒီမါဝၤခံဂၤန့ၣ် မ့ၢ်ဝဲဒၣ်ပှၤလၢကၠဲးဒိတကပၤ အဝဲသ့ၣ်ဟဲဃ့ၢ်တၢ်ဒုးဒီးဟဲ စါတၢ်ဖိတၢ်လံၤလၢကၠီၣ်ထၣ် အဝဲသဝီန့ၣ်လီၤ. အဝဲသ့ၣ်ပတုာ်လိာ် အဝဲသ့ၣ်ပတုာ်အသိလ့ၣ်ဒီး အိၣ်လၢတၢ်ချၢဆၢထၢၣ် အိၣ်လၢတၢ်ချၢအဆၢကတီၢ်နီၤ ခီပညီန့ၣ် အဝဲအိၣ်လၢကၠဲးဒိတကပၤဟဲလံ အဝဲသ့ၣ်ပတုာ်အကါဒီး အိၣ်လၢတၢ်ချၢဆၢထၢၣ်အဆၢကတီၢ် ကဘီယူၤဟဲတၢၤလီၤမ့ၣ်ပိၢ်လၢသီခါဖၠၣ်မဲာ်ညါဖဲန့ၣ်အဃိ ဘၣ်ဝဲအဝဲသ့ၣ်ဒီးအက့အခီဖျိးကွံာ် ဖ ဖျိးဒီးဖျိးဘၣ်သံဝဲသ့ၣ်တဘျီဃီန့ၣ်လီၤ. မ့ၢ်ဝံၤန့ၣ် ပှၤကၠိဖိလၢအလဲၤထီၣ်ကၠိလၢ မဲၢ်စီးလၢအဟဲက့ၤလီၤခံဂၤစ့ၢ်ကီး ဘၣ်ဒိဝဲဒ်အံၤ, မ့မ့ၢ်လၢအတဂၤန့ၣ် ဘၣ်ဒိဝဲဖးဆါညါအဂ့ၢ်န့ၣ် စံးဘၣ် KIC တၢ်ကစီၣ်န့ၣ်လီၤ. ခီပညီဒီး အဝဲတၢ်ဂ့ၢ်တၢ်ကျိၤအီၤဒီး ကမ့ၢ်ပှၤကၠိဖိလၢလဲၤအိၣ်ကၠိလၢဝ့ၢ်မဲၢ်စီးတပၤဒီး ဟဲက့ၤလီၤဟးဒီးဘၣ်သံဝဲစ့ၢ်ကီး, ဒီးလၢပှၤဒီမါဝၤခံဂၤန့ၣ် ခီပညီန့ၣ် အဝဲသ့ၣ်အိၣ်လၢကၠဲးဒိတကပၤ ဒီးအဝဲသ့ၣ်လဲၤဃ့ဒီး အဝဲကဲပှၤကူၣ်လဲၤမၤကါတၢ်ဖိ လဲၤဆါလိာ်တၢ်ညါတၢ်လၢမဲၢ်တီဒီးဝဲဒၣ်န့ၣ်မ့ၢ်နီၤ. ဖဲန့ၣ်ဒီး ပသ့ၣ်ညါလၢ ကဘီယူၤကွံာ်လီၤမ့ၣ်ပိၢ်ဖဲန့ၣ်လီၤဒုဒီး ပကတဲယဲလဲၣ်, လီၤတီတီဖဲကၠိမဲာ်ညါဒီး အဝဲသ့ၣ်သံလိာ်ဖဲန့ၣ်တဘျီဃီမ့ၢ်ဒ်န့ၣ်မ့ၢ်နီၤ. အဝဲလီၤဖဲန့ၣ် ကျိဖးဒိၣ်ခံဖျိးဘၣ်ဒီး တၢ်လၢမိၢ်ခံဂၤသံ ဘၣ်ဒိဃုာ်ဒီးပှၤကၠိဖိခံဂၤန့ၣ်လီၤ. လၢန့ၣ်အမဲာ်ညါ တၢ်ကီတၢ်ခဲအံၤ ခီဖျိပယီၤသုးကဘီယူၤဟဲခးလီၤတၢ်အဃိ ကၠဲးဒိဝ့ၢ်ဃုာ်ဒီးမဲၢ်တီ မ့ၢ်နီအၣ် ကိးဒၣ်ပူယ့ဒီး ကၠီၣ်ထၣ်သဝီဒီး ဒူသဝီကမျၢၢ်လၢအအိၣ်တၢ်ခိၣ်တၢ်ဃၢၤဖဲန့ၣ်တဖၣ် ပှၤနီၣ်ဂံၢ်ကအိၣ်လၢအကထိ ဘၣ်ဃ့ၢ်ထီၣ်ဝဲန့ၣ် လီၢ်ကဝီၤဖိတဂၤစံးဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲအပူၤကွံာ်လါမးရှး 14 သီအနံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ထီၣ်မၤန့ၢ်ဝဲ ကၠဲးဒိပယီၤသုးကလၢၤ ဖဲန့ၣ်ဝံၤအလီၢ်ခံ ပယီၤသုးကဘီယူၤဟဲခးလီၤက့ၤတၢ်လၢဟီၣ်ကဝီၤ ဒူသဝီတၢ်လီၢ်လၢအအိၣ်ဘူးဖဲတၢ်ခိၣ်တၢ်ဃၢၤဖဲန့ၣ်သ့ၣ်တဖၣ်ဒ်အံၤ လီၢ်ကဝီၤအဂ့ၢ်န့ၣ် ပှၤဟံးတၢ်ကစီၣ်ဖဲန့ၣ်တဖၣ်သ့ၣ်ညါဘၣ်ဒီးပာ်ဖျါဝဲစ့ၢ်ကီးန့ၣ်လီၤ. လၢ KNU ဒူပျၢ်ယၤကီၢ်ရ့ၣ်အပူၤ တလါအံၤလါမးရှးအတီၢ်ပူၤ ခီဖျိတၢ်ပၢၢ်ဆၢသုးပာ်ဖှိၣ်တဖၣ်မၤန့ၢ်ဝဲဖလူ သ့ၣ်ငါညီဒီးသုးကလၢၤ, ဖလူသုးကလၢၤ, ကၠဲးဒိသုးကလၢၤ ဒီးသ့ၣ်ငါညီဒီးဟီၣ်ကဝီၤသုးကလၢၤသ့ၣ်တဖၣ်အဃိ လၢတၢ်ဂ့ၢ်ဝဲအံၤအဖီခိၣ်ဝံၤအလီၢ်ခံ သုးမီၤစိရိၤကဘီယူၤသ့ၣ်တဖၣ်အံၤန့ၣ် ဟဲတၢၤလီၤမ့ၣ်ပိၢ်တၢ်လီၢ်ကအိၣ်ဝဲသကုၤဆးဒးအဘျီ 20 ဃၣ်ဃၣ်အဂ့ၢ်န့ၣ် KNU ဒူပျၢ်ယၤကီၢ်ရ့ၣ်ပှၤဘၣ်မူဘၣ်ဒါတဂၤစံးဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်တၢ်ကစီၣ်တၢ်ကွဲးတၢ်တခါ တၢ်ဘၣ်ဒီးဝဲမ့ၢ်နီၤ, ဒီးတၢ်ကစီၣ်လၢပိာ်ထွဲထီၣ်သးဒ်န့ၣ် အဝဲကွဲးပှၤကွဲးဒၣ်လံတခါဒ်န့ၣ် ကွဲးဝဲဘၣ်ဃးလၢကၠဲးဒိအဂ့ၢ်ဒ် စးထီၣ်ဝဲလၢတၢ်ဒုးစးထီၣ်တုၤလၢကတၢၢ်လီၤမ့ၢ်နီၤ, ဘၣ်ဆၣ်သနာ်က့ ယတဖးန့ၢ်အီၤလၢခိၣ်တီလၢၤဘၣ်. ပှၤဒၣ်ဘၣ်မနုၤဃိလဲၣ် ပတဲလီၤကိးဟါဒဲးလံအဃိန့ၣ် ဒီးပကဖးဝဲဒၣ်ဖဲကၠဲးဒိန့ၣ် ကၠဲးဒိတၢ်ထီၣ်မၤန့ၢ်ဝဲသုးမီၤစိရိၤသုးကလၢၤအစခါအံၤန့ၣ် ပသ့ၣ်ညါလၢပှၤဖီၣ်န့ၢ်ဒုးသုးမီၤစိရိၤဒုး 66 ဂၤလီၤတံၢ်လံမ့ၢ်နီၤ, ဖဲန့ၣ်ဝံၤလီၤဒုးဒီး တၢ်စုကဝဲၤတၢ်ပီးတၢ်လီလၢ KNLA မၤန့ၢ်ဝဲတဖၣ်အီၤဒ်န့ၣ် မ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ ဖဲဒုးယၤလူၢ်န့ၣ် မ့ၢ်ဝဲဒၣ် ပသ့ၣ်ညါဝဲလၢမ့ၢ်ဝဲဒၣ် 120 မမ မ့ၢ်နီၤ, ကျိဖးဒိၣ်လၢ 120 မမ န့ၣ် တၢ်န့ၢ်ဝဲဒၣ်တခိၣ်မ့ၢ်နီၤ, မၤန့ၢ်ဝဲဒၣ်တခိၣ်လီၤတံၢ်, ဒီး 81 နီၤ 81 mm န့ၣ် ခံခိၣ်နီၤ, ဒီးပသ့ၣ်ညါလၢ 60 မမ န့ၣ် လွံၢ်ခိၣ်, ဒီးမ့မ့ၢ်လၢ ကျိခးဝဲဒၣ် drone အပတီၢ်မ့ၢ်နီၤ, ခီပညီပှၤခးလီၤတဲာ် drone ဂၤန့ၣ် ခံခိၣ်, ဒီးမ့မ့ၢ်လၢကျိလၢအဖီလာ် ခီပညီလၢပှၤယီၤခးန့ၢ်ပတီၢ်မ့ၢ်နီၤ, ယီၤခးန့ၢ်ပတီၢ်န့ၣ် စးထီၣ်ဖဲ drone န့ၣ်နီၤ, ဒီးယီၤခးန့ၢ်ပတီၢ် ဒီးပသ့ၣ်ညါလၢ .5 သ့ၣ်တဖၣ်န့ၣ် ဒ်အမ့ၢ် RPG 7.5 ဒီးပသ့ၣ်ညါလၢ စဲးလး အဝဲဒၣ် ငက့မံမ့ၢ်ကိးဝဲဒၣ်မ့ၢ်နီၤ, လၢအဝဲဒၣ် ညၣ်ကျးမဲာ်ဘၣ်န့ၣ်မ့ၢ်နီၤ, အဃိတၢ်န့ၣ် အဝဲညၣ်ကျးမဲာ်မ့ၢ်ခီပညီ အဝဲညၣ်ကျးမဲာ် ဒီး RPG 7 ဒီး .5 သ့ၣ်တဖၣ်ဒီးကျိဖိခဲလၢာ်ခဲဆ့အီၤဒ်န့ၣ် 86 ခိၣ်, မ့မ့ၢ်ကျိဖးဒိၣ်န့ၣ် ခဲလၢာ်ခဲဆ့နွံခိၣ်ဒ်န့ၣ်မ့ၢ်နီၤ, အဝဲန့ၣ် အဝဲပသ့ၣ်ညါလၢ KNLA မၤန့ၢ်ဝဲဒၣ်ဖဲ ဗျူဟာကုန်း တၢ်ဒုးန့ၣ်လီၤ. Okay ပကလဲၤကဒီးဝဲဒၣ်တၢ်ကစီၣ်လီၢ်ခံကတၢၢ်တခါလၢဘၣ်ထွဲဘၣ်ဃးဝဲဒၣ်လၢကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဃာ်ဝဲဒၣ် NCA စုပနီၣ် လၢအိၣ်တီၢ်ဒံးဝဲလၢဆၢထၢၣ်ဃုာ်သကိးလဲၤသကိးတၢ်ဒီးသုးမီၤစိရိၤအိၣ်ဒီးတၢ်အၢၣ်လီၤအီလီၤသုးမီၤစိရိၤတကပၤနွံဖုအံၤန့ၣ် မၤဒံးဝဲတၢ်အၢၣ်လီၤအီလီၤ လၢအဝဲသ့ၣ်ဒုးအိၣ်ထီၣ်က့ၤဝဲသနူပပြးအသီတခါလၢ အသ့ၣ်ကအိၣ်ဒီးက့ၤဒီးနီၢ်ကစၢ်တၢ်ပၢလီၤသးဟီၣ်ကဝီၤဒၣ်လၢကသူၣ်ထီၣ်ဝဲကီၢ်စၢဖှိၣ် democracy တပတီၢ်ဘၣ်တပတီၢ်အဂ့ၢ်န့ၣ် ပှၤတီခိၣ်ရိၣ်မဲဒၣ် RCSSA လၢမ့ၢ်ဒီး USA ယိၤဒိၣ်အခိၣ်ဂၤန့ၣ် တဲလီၤဝဲဒၣ်န့ၣ်မ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤ ကွဲးလီၤဝဲဒၣ်မ့ၢ်နီၤ, အဝဲလါမးရှး 17 သီ 2024 အနံၤ ကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဃာ် NCA အိၣ်တီၢ်ဝဲဒၣ်နွံဖု လၢအမၤသကိးတၢ်ဒီးသုးမီၤစိရိၤနီၤ ကစးထီၣ်ဝဲဒၣ် အဝဲ နီၢ်ကစၢ်တၢ်ပၢလီၤသး ဟီၣ်ကဝီၤဒၣ်ဝဲ ကစးထီၣ်ဒုးအိၣ်ထီၣ်ဝဲနီၢ်ကစၢ်တၢ်ပၢတၢ်ပြးဒီးကီၢ်စၢဖှိၣ် democracy န့ၣ် RCSS ပှၤပၢၤလီၢ်ဆ့ၣ်နီၤအသုးခိၣ်ကျၢၢ် ယွ့ၣ်စဲးစံးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ခီပညီယိၤဒိၣ်သုးလၢအကူဝဲကၠါကွ့လံတဖုန့ၣ်မ့ၢ်နီၤ ထံကီၢ်ဒီတဘ့ၣ်တၢ်သးလီၤပလိာ်ဘၣ်ဃးဒီးတၢ်ပတုာ်တၢ်ခးလံာ်ဟံးဃာ် NCA ပှၤလၢအဆဲးလီၤစုပနီၣ်ကလုာ်ဒူၣ်ဖီၣ်စုကဝဲၤနွံဖုအံၤ ကစးထီၣ်သူၣ်ထီၣ်ဝဲနီၢ်ကစၢ်တၢ်ပၢလီၤသးအဂ့ၢ်န့ၣ် ရှမ်းပြည်ပြန်လည်ထူထောင်ရေးကောင်စီ RCSS နီၤ ပသ့ၣ်ညါလၢ အဝဲပှၤပၢၤလီၢ်ဆ့ၣ်နီၤ ရွှေစင် စံးဝဲဒၣ်ဒ်အံၤ, ပှၤလၢအမၤသကိးတၢ် ပှၤလၢအမၤသကိးတၢ် အိၣ်ဒီးတၢ်တၢၣ်ပီၣ်တၢၣ်ပီသကိးဃုာ်တၢ်ဒီး သးလီၤပလိာ်ဃုာ် ဒီးသုးမီၤစိရိၤ အိၣ်ဆၢထၢၣ်ဃုာ်ဒီးသုးမီၤစိရိၤတကပၤဒ်အမ့ၢ်ဝဲ ကလုာ်ဒူၣ်ဖီၣ်စုကဝဲၤနွံဖု မၤဝဲဒၣ်တၢ်အိၣ်ဖှိၣ်ဖးဒိၣ်ဖဲ ကီၢ်ကၠီၣ်တဲၣ် ဆ့မၤအံၤ ပသ့ၣ်ညါဝဲဒၣ်ဖဲလါမး 17 သီ စးထီၣ်ဝဲဒၣ်မုၢ်နံၤ ဒီးကတုၤဝဲဒၣ်တၢ်အိၣ်ဖှိၣ်လၢ 19 သီနံၤ 2024 လၢတၢ်ထံၣ်လိာ်ကတိၤသကိးတၢ်မဲာ်သကိးမဲာ်လၢတၢ်ကတိၤဝဲဖျါဖျါဆှဲဆှဲဘျီဝဲအံၤန့ၣ် ပှၤတီခိၣ်ရိၣ်မဲတၢ်လၢအမ့ၢ်ဝဲ RCSS, SSA, USA န့ၣ် အဝဲတဲဝဲဒၣ်ဒ်အံၤ, ဒီးကတိၤလီၤဝဲဒီး လၢပတၢ်ပၢတၢ်လီၢ်တၢ်ကျဲ ပဟီၣ်ကဝီၤပူၤဒၣ်ပဝဲန့ၣ် ပကဘၣ်ဒုးအိၣ်ထီၣ်က့ၤပနီၢ်ကစၢ် တၢ်ပၢတၢ်ပြးသနူ နီၢ်ကစၢ်တၢ်ပၢလီၤသးဒီး ပကသူၣ်ထီၣ်ဝဲကီၢ်စၢဖှိၣ် democracy တပတီၢ်ဘၣ်တပတီၢ်အဂ့ၢ်န့ၣ် ဆွ့ၣ်စဲစံးဝဲန့ၣ်လီၤ. ပဝဲဒၣ်တၢ်ကရၢကရိနွံဖုအံၤ ပတၢ်လီၢ်ဟီၣ်ကဝီၤလၢပပၢတဖၣ် ပကဘၣ်စးထီၣ်ပၢအီၤဒီး ပာ်ပနီၣ်ပကစၢ်ပတၢ်ပၢလီၤသးသနူတဖၣ်န့ၣ် ပကဘၣ်စးထီၣ်မၤဂ့ၤထီၣ်က့ၤဝဲဒၣ်န့ၣ်လီၤ. ပှၤထံဖိကီၢ်ဖိကမျၢၢ်ကလုာ်ဒူၣ်ဖိလၢအအိၣ်ဆိးလၢပဟီၣ်ကဝီၤပူၤတဖၣ်အဂီၢ် တၢ်ပၢတၢ်ပြးသနူ တၢ်ဘံၣ်တၢ်ဘၢ မုၢ်ကျိၤဝဲၤကွာ် တၢ်ကူၣ်ဘၣ်ကူၣ်သ့ ဆူၣ်ချ့ဝဲၤကျိၤ အီၣ်အီဝဲၤကျိၤဒီး တၢ်ဖံးတၢ်မၤသနူပၢပြးအဂၤသ့ၣ်တဖၣ်န့ၣ် ပကဘၣ်စးထီၣ်ဟူးဂဲၤဒီး သူၣ်ထီၣ်ဂ့ၤလၢပနီၢ်ကစၢ်ဒၣ်ပဝဲန့ၣ်လီၤ. ဘၣ်ဃးတၢ်အိၣ်ဖှိၣ်ဘျီဝဲအံၤ NCA နွံဖုတၢ်ပာ်ဖှိၣ်လိာ်သးတၢ်ဒုးအိၣ်ထီၣ် ကျဲအသီဘၣ်ဃးထံရူၢ်ကီၢ်သဲး တၢ်ကရၢကရိက့ၢ်ဂီၤအသီ အဂီၢ်တကပၤန့ၣ် ကပာ်ဂၢၢ်ပာ်ကျၢၤဝဲန့ၣ်န့ၣ် အဝဲသ့ၣ်စံးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်လၢတၢ်ပာ်လီၤဝဲသနူကျိၤကျဲသ့ၣ်တဖၣ်အံၤ လၢအဝဲသ့ၣ်ကပာ်ဖျါဝဲ အဂ့ၢ်အကျိၤအကျိၤကျဲပျီပျီဆှဲဆှဲအီၤဒ်န့ၣ် တၢ်ပာ်ဖျါသးတအိၣ်နီတမံၤဒံးဘၣ်န့ၣ်လီၤ. တဲဝဲဒၣ် ပှၤလၢအလဲၤထီၣ်သကိးတၢ်အိၣ်ဖှိၣ်လၢကလုာ်ဒူၣ်ဖီၣ်စုကဝဲၤနွံဖုအံၤလၢထံၣ်လိာ်သးန့ၣ် မ့ၢ်ဝဲဒၣ်တၢတဖုန့ၣ် RCSSA, ခံဖုတဖုန့ၣ် MNSP, သၢဖုတဖုန့ၣ် ALP လၢအမ့ၢ်ဝဲဒၣ် အဝဲဒၣ် လၢဟူမးနီၤ လွံၢ်ဖုတဖုန့ၣ် LDU ဒီး အဝဲ ဃုဖုတဖုန့ၣ်မ့ၢ်ဝဲဒၣ် အဝဲပသ့ၣ်ညါလၢ sorry အဝဲဃုဖုတဖုန့ၣ်မ့ၢ်ဝဲဒၣ် DKBA ဒီးနွံဖုတဖုန့ၣ်မ့ၢ်ဝဲဒၣ် PC ဒီး PNLO တဖၣ်န့ၣ်လီၤ. လၢအတပၣ်ဃုာ်ဒီးပှၤလၢအထိလီၤ NCA ဘၣ်တဖုမးနီၤ PNLO တဖၣ်န့ၣ်စ့ၢ်ကီးန့ၣ်လီၤ. ခီပညီန့ၣ် ပၣ်ဝဲဒၣ်ယိၤဒိၣ် အဝဲ တၢ်သူၣ်ထီၣ်ဘှီထီၣ်က့ၤတၢ်လဲၤထီၣ်လဲၤထီကရၢမ့ၢ်ဂ့ၤ ဒီးတလၢၤသုး ဒီး မွန်ပြည်သစ်ပါတီ ဒီးပသ့ၣ်ညါဝဲဒၣ်လၢ အရခၣ်လၢအဝဲတဖုနီၤ အဝဲ ရခိုင်လွတ်မြောက်ရေးပါတီ ဒီးပသ့ၣ်ညါလၢ ဒီးပသ့ၣ်ညါစ့ၢ်ကီးလၢ လါဟူဖှဲး ဒီး DKBA အကျိုးပြု ဒီး Peace Council ဒီးအဝဲဒၣ် ပသ့ၣ်ညါလၢ ပလီၢ်ပအိၣ်တဖၣ်န့ၣ်စ့ၢ်ကီးန့ၣ်လီၤ. အဝဲသ့ၣ်နွံဖုအံၤ လဲၤဝဲဒၣ်ဒီးအဝဲတၢ်ပီ ဘၣ်ဆၣ်သနာ်က့လၢတၢ်ဂီၤပူၤန့ၣ် ပထံၣ်ဝဲဒၣ်ဒီး အဝဲ KNU ကရၢခိၣ်လီၢ်လံၤ ဝၤယ့ၣ် အဝဲကဒိပၢ်စ့ၢ်ကီးဖဲန့ၣ်မးနီၤ ဒီးအဝဲန့ၣ်ဒီး အဝဲအဖွဲ့အစည်းအဝဲလဲၤပာ်လီၤပှၤကျါဒီးပှၤကကွဲဃုာ်အီၤဒ်န့ၣ်မးနီၤ အဝဲတဘၣ်ထွဲဘၣ်ဃးဒီး KNU တၢ်ကရၢကရိလၢၤဘၣ် အဝဲအိၣ်ဒၣ်လၢ အကျိၤအကျဲလီၤ. အဝဲသ့ၣ်တၢ်ပၢတၢ်ပြးဒီးကဒုးအိၣ်ထီၣ်ဝဲဒ်န့ၣ်မးနီၤ တဲဝဲဒ်န့ၣ်လီၤ. သနာ်က့ဒီး ခါလၢခါလၢကမၤသးဒ်န့ၣ် ကစဲးလဲၤကဒီးသးဒ်လၢဒ်န့ၣ် ပကကွၢ်ဒီးတၢ်ကစီၣ်တၢ်အိၣ်သး ကစၢ်ညါတပတီၢ်န့ၣ်လီၤ. တဟါညါဒ်တၢ်ဂ့ၢ်တၢ်ကျိၤတၢ်ကစီၣ်ဒ်မ့ၢ်ဒၣ်ထဲလီၤဒီပုၢ်ဒီဝဲၢ်မးနီၤ တၢ်ဂ့ၢ်တၢ်ကျိၤအဂုၤအဂၤလီၤတိၢ်လီၤဆီဒီးတအိၣ်နီတမံၤဒံးဘၣ် မ့ၢ်ဝဲဒၣ်တၢ်ကစီၣ်လၢကညီဖိအကျါ ဒီးတၢ်အိၣ်သးသ့ၣ်တဖၣ်လၢကီၢ်ပူၤခဲအံၤ ဒုးယၤဂ့ၢ်ဝီ ထံရူၢ်ကီၢ်သဲးဂ့ၢ်ဝီသ့ၣ်တဖၣ်ဘံဘူစးဃးဆၢကတီၢ်နီၤ ဘၣ်ကမျၢၢ်ထံဖိကီၢ်ဖိလၢဘၣ်သ့န့ၤသးတနံၤဘၣ်တနံၤ ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်လၢကျဲပူၤပူၤကပာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မးနီၤ လၢသုစူၢ်သုနာ်စူၢ်လၢ်လၢ်ကလဲၤတၢ်ဒီးသု ကဖံးကမၤသုဒီးသုထီဘိန့ၣ်မ့ၢ်တၢ်ဆၢဂ့ၤသုန့ၣ်လီၤ. ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.